ဟါညါအံၤနီၤ ယအဲၣ်ဒိးဟဲတဲပၠးန့ၢ်သုတၢ်တကဲးနီၤ. ဒီးတၢ်လၢယအဲၣ်ဒိးဟဲတဲတဖၣ်န့ၣ်ဒီး တမ့ၢ်တၢ်လၢအသီဘၣ်နီၤ, မ့ၢ်တၢ်လီၢ်လံၤလီၤနီၤ. သနာ်က့ဟီဒုဒီး အဝဲဒၣ်လီၤစ့ၣ်ဝံၤစါ ဒိၣ်ထီၣ်ဒိၣ်ထီၣ်ရုၢ်လီၤနီၤ. ဒီးအကဲဝဲတမ့ၢ်အနီတမံၤဘၣ်, အကဲဝဲဒၣ်တရူးအ scam အ factory နီၤ, ကိးဝဲဒၣ်လၢ KK Park တခါန့ၣ်နီၤ. ခဲအံၤန့ၣ် ပှၤ export နီၤ, ပှၤတဲဖျါထီၣ်ဒီးအဂ့ၢ်အကျိၤနီၤ, အဝဲလဲၤဝဲဒၣ်လၢ global လံနီၤ, အလဲၤဝဲဒၣ်လၢ အခီပညီန့ၣ် အ scam ပှၤညီန့ၣ် တမ့ၢ်ထဲ scam ပှၤညီလၢယိၤကီၢ်လၢၤဘၣ်, ခိၣ်တီန့ၣ် တၢ်ကစီၣ်န့ၣ် ဟးရူၢ်လီၤ, ယိၤပှၤထံဖိကီၢ်ဖိန့ၣ်ဘၣ်မး, ဒီးတရူးသ့ၣ်မတၤန့ၣ် ပှၤထံဖိကီၢ်ဖိဘၣ်မး. ခဲအံၤန့ၣ် လဲၤဝဲဒၣ်လၢ global, လဲၤဝဲဒၣ်လၢ Africa နီၤ, လၢ West Africa လၢ South Africa သ့ၣ်တဖၣ်န့ၣ် အလဲၤ scam အလဲၤလံၣ်အီၣ်ပှၤညီလၢန့ၣ်ဘျီဒုန့ၣ် အကိးနုာ်လီၤဝဲဒၣ်လၢယိၤကီၢ်ဘျီဒုန့ၣ် အကိးနုာ်လီၤဝဲလၢကီၢ်ပယီၤပူၤန့ၣ်နီၤ. ဒီးတၢ်ဂ့ၢ်တခါအံၤန့ၣ် လီၤစ့ၣ်ဝံၤစါရုၢ်ရုၢ်လီၤနီၤ, ဒီးပှၤပာ်အီၤလၢ ပှၤကိးဝဲသ့ၣ်လၢ အဝဲ global human trafficking လံနီၤ, ဟီၣ်ခိၣ်ဒီဖျၢၣ်ပှၤဟး ပကတဲလၢဟးဆါပှ့ၤဆါပှၤကညီမး, လံၣ်အီၣ်လီအီၣ်တၢ်ပှၤကညီ မၢကဲကုၢ်ပှၤကညီန့ၣ်မး. အဃိသတးန့ၣ် တၢ်ကစီၣ်တခါအံၤန့ၣ်နီၤ ကွဲးဝဲဒၣ်ဖဲမဟါကီးနီၤ, ဒီး အဝဲဒၣ်ကးဘၢဝဲဒၣ်အမဲာ်သၣ်ဒီး အမံၤဒ်ဆိကမိၣ်တမ့ၢ်အမံၤနီၢ်ကီၢ်ဘၣ်နီၤ, တဲဖျါထီၣ်ဝဲပှၤ Africa သးစၢ်ဖိသၢဂၤနီၤ, ဘၣ်တၢ်လဲၤမၤပူၤမၤဖျဲးက့ၤအီၤလၢ KK Park အဟီၣ်ကဝီၤ ဒီးအဝဲသ့ၣ်န့ၣ် ပှၤ interview အဝဲသ့ၣ်တဲဖျါထီၣ်ဝဲဒၣ် တၢ်အိၣ်သးလၢအဝဲသ့ၣ်ထံၣ်ဝဲ အဝဲသ့ၣ်လဲၤခီဖျိဝဲသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်န့ၣ် အိၣ်လၢ Africa ဒီးဘၣ်တၢ်လံၣ်အီၤလၢ online တဆီအံၤလီၤနီၤ, တၢ်တဲအီၤလၢတၢ်ကဃုန့ၢ်အီၤတၢ်ဖံးတၢ်မၤ ဒီးအဝဲသ့ၣ်သူၣ်ခုသးခုနီၤ, ဆိကမိၣ်ဝဲလၢန့ၢ်ဝဲဒၣ်လၢအ dream job လံနီၤ, အဝဲသ့ၣ်န့ၣ် သူၣ်ခုသးခုဒီးအဝဲသ့ၣ်ဘိၣ်ထီၣ်စၢၤထီၣ်တၢ်လီၤ, အဝဲသ့ၣ်ဟဲလီၤနီၤ. ဟဲတုၤဝဲဒၣ်လၢဘီကီးလံဘျီဒုန့ၣ်နီၤ, ဖဲအဝဲသ့ၣ် ပကတဲလဲၣ် အ plan ပှၤတချုးလၢအဝဲသ့ၣ်ဟဲဘၣ်န့ၣ် ပှၤတဲဆိအီၤ ပှၤ plan အီၤ ပှၤကလဲၤပလဲၤပှၤကမၤလဲၣ်မ့ၢ်ဧါ, ဟဲတုၤဖဲဘီကီးထံၣ်အီၤန့ၣ်နီၤ, ပှၤတူၢ်လိာ်ခီၣ်ဆၢအီၤမူနီၤနီၤ, ဘျီပှၤကိးနုာ်အီၤလၢကါပူၤနီၤ, ဒီးပှၤနီၣ်ထီၣ်ကါလီၤနီၤ. ဒီးအဝဲပာ်သူၣ်ပာ်သးဝဲဒၣ်လၢ တၢ်လီၢ်လၢအကလဲၤန့ၣ် အိၣ်ဒၣ်စှၤမံးနံးဒီး အဝဲကဘီယူၤသန့လီၤနီၤ. နာ်က့ဟီဒုန့ၣ် တမ့ၢ်ဘၣ် driver တဂၤန့ၣ် နီၣ်ကါန့ၣ် direction လၢ တမ့ၢ်လၢအဝဲသ့ၣ်တဲပာ်ဝဲတခါန့ၣ်ဘၣ်နီၤ, direction လၢအဃၣ်ဃၢၤတခါဒီး တဲဝဲဒၣ်နီၣ်ကါဒီနၤကျၢၤနီၤ, 8 နၣ်ရံၣ်ဃၣ်ဃၣ်နီၤ, ဒီးလဲၤတုၤဝဲဒၣ်လၢ အဝဲဒၣ်တၢ်လီၢ်တတီၤလၢကီၢ်ဆၢနီၤ, ကိးဝဲဒၣ်လၢဝ့ၢ်မဲဆီးန့ၣ်လီၤ. ဒီးဖဲန့ၣ်ဒီးအဝဲဒၣ် ပှၤလဲၤထံၣ်ဝဲဒၣ်ပှၤသုးဖိတဒူၣ်နီၤ လၢထံကျိကပၤဒီး ပှၤမၢထီၣ်လၢချံပူၤဒီး ပှၤဆှၢအီၤလၢကီၢ်ပယီၤတကပၤနီၤ. ဒီးဖဲန့ၣ်အခါန့ၣ် အဝဲသ့ၣ်လဲၤတုၤဝဲဒၣ်လၢ KK Park လၢအကဲဝဲဒၣ် factory လၢ အမၤတၢ်တရူးအ factory တခါလၢအမၤတၢ်တဖိးသဲစး ဟးလံၣ်အီၣ်လီအီၣ်တၢ်နီၤ. ဒီးအဝဲမၢကဲကုၢ်ပှၤကညီနီၤ လၢအကထိတဖၣ်အကထိနီၤ န့ၣ်လီၤ. ဒီးအါရိဒီးအသကိးဖိသၢဂၤန့ၣ်နီၤ အဝဲသ့ၣ်န့ၣ် အတၢ်လဲၤခီဖျိန့ၣ် တဲပၠးဝဲဒၣ်လၢ လဲၤတုၤလၢန့ၣ်ဘျီဒုန့ၣ် ထံၣ်ဝဲဒၣ်ပှၤကညီလၢအကထိနီၤ, ဒီးပှၤမၢဆူၣ်မၢကၠီၤဝဲသ့ၣ်လၢအကဟးကိးပှၤကညီ phone နီၤ, ဒီးကဟးလံၣ်အီၣ်ပှၤကညီလၢဘျၢလီၤကျိၣ်ဘျၢလီၤစ့နီၤ, တမ့ၢ်တၢ်မ့ၢ်တၢ်တီနီတခါမးဒီး တဲပှၤလၢအတဲကျိာ်ဝါကျိာ်တဘၣ်န့ၣ်ဒီး ကမၢဝဲတဲကျိာ်ဝါကျိာ်, ပှၤလၢအတဲယိၤကျိာ်တဘၣ်တဘၣ်န့ၣ်ဒီး ကမၢဝဲတဲယိၤကျိာ်, ပှၤလၢအတဲတရူးကျိာ်တဘၣ်န့ၣ်ဒီး ကမၢဝဲအတဲတရူးကျိာ်လီၤနီၤ. ဒီးအါရိဒီးအသကိးဖိသၢဂၤအံၤနီၤ အဝဲသ့ၣ်န့ၣ် တအဲၣ်ဒိးမၤဝဲဘၣ်နီၤ, တဘျီလၢ်လၢ်လၢအဝဲသ့ၣ်တဲဝဲသ့ၣ်မ့ၢ်အဲၣ်ဒိးက့ၤန့ၣ်နီၤ ပှၤတဲပျံၤတဲဖုးအီၤလၢ အဝဲဒၣ်သုမ့ၢ်အဲၣ်ဒိးက့ၤန့ၣ် ယကဆါအီၣ်ကဒီးသုလၢအခါဃၢၤတတီၤဒီး ပှၤကမၤသံသုလီၤနီၤ. ဒီးအဝဲသ့ၣ်ပျံၤတၢ်ဖုးတၢ်လီၤနီၤ. ဒီးအဝဲသ့ၣ် ပှၤလၢပှၤအိၣ်လၢအကထိကထိတဖၣ်အံၤန့ၣ်နီၤ အအဲၣ်ဒိးတဲန့ၣ်ဂ့ၢ်လိာ်ဝဲ ဖဲပှၤမၢအီၤတဘျီလၢ်လၢ်န့ၣ် အဝဲသ့ၣ်ဘၣ်မၤဝဲလီၤနီၤ. မ့ၢ်တမၤဝဲဘၣ်န့ၣ်နီၤ ပှၤတဒုးအီၣ်ဝဲသ့ၣ်မ့ၤဘၣ်, ပှၤမၤဒၢၣ်မၤလီၤအီၤ တုၤဒၣ်လဲာ်လၢပှၤမၤသံဝဲသ့ၣ်လီၤနီၤ. ဒီးအဃိသတးန့ၣ် အဝဲဟဲက့ၤတဲဖျါတၢ်န့ၣ် တၢ်လၢအဝဲသ့ၣ်ထံၣ်ဝဲသ့ၣ်တဖၣ်န့ၣ်လီၤနီၤ. ဒီးအခါဃၢၤတခါန့ၣ်နီၤ အတဲဝဲဒၣ် အဝဲသ့ၣ်ပှၤက့ၤဟဲက့ၤတုၤဘျီဒုန့ၣ် ပှၤက့ၤပၠးက့ၤပှၤ satellite နီၤ. အါရိဒီးအသကိးသၢဂၤက့ၤကွၢ်လီၤအံၤဘျီဒုန့ၣ် က့ၤတဲဝဲဒၣ်ကလဲၣ်န့ၣ်နီၤ. အဝဲသ့ၣ်က့ၤတဲဝဲဒၣ် တၢ်လီၢ်တဖၣ်န့ၣ်န့ၣ်နီၤ အဝဲသ့ၣ်ထံၣ်ဝဲဒၣ် အဝဲပှၤလၢအထံၣ်ဝဲသ့ၣ်တဖၣ်န့ၣ်နီၤ ကဲဝဲပှၤတဖုတဂီၤနီၤ အတၢ်ကၤဒီး uniform ဒီးအတၢ်န့ၣ် အ uniform အ badge န့ၣ် BGF အ uniform အတစဲးအံၤနီၤ အိၣ်ခိးန့ၣ်တရူးအတၢ်ဖဲန့ၣ်နီၤ အိၣ်ဒီဒူၣ်ဒီထၢလီၤနီၤ. လၢပှၤဟးထီၣ် ပှၤလၢအလဲၤနုာ်လီၤသ့ၣ်တဖၣ်န့ၣ် ဟးထီၣ်တန့ၢ်လၢၤဘၣ်နီၤ. မ့တမ့ၢ်လၢအခိၣ်နၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤဘၣ်န့ၣ် ဟးထီၣ်လၢအကစၢ်သးတသ့နီတဂၤဘၣ်နီၤ. အဝဲသ့ၣ်ဘၣ်အိၣ်တ့ၢ် ဒ်သိးတၢ်မၢကဲကုၢ်ဟီၣ်ကဝီၤတခါန့ၣ်လီၤ. ဒီးတဲဖျါထီၣ်ဝဲဒၣ်လၢ အဝဲဒၣ် တၢ်လီၢ်တကဝီၤအံၤနီၤ ဘၣ်တၢ် control အီၤလၢတရူးနီၤ အ mafia နီၤ, ဒီးတရူးပှၤမၤကမၣ်တၢ်နီၤ criminal လဲလဲလီၤမး, ဒီးကျိၣ်စ့လၢအဝဲသ့ၣ်န့ၢ်တဖၣ်န့ၣ်နီၤ အဝဲက့ၤသ့ၣ်က့ၤလူၤက့ၤဝဲ အဝဲကျိၣ်စ့လၢပှၤဟး scam န့ၢ်တဖၣ် တမ့ၢ်လၢပှၤမၤတၢ်ဖိတဖၣ်န့ၣ် ဟံးဘၣ်န့ၢ်နီတဘျီနီၤ လဲၤနုာ်လီၤဝဲဒၣ်လၢ ကသိး account ပူၤလၢ KK Park account နီၤ ဒီး KK Park account န့ၣ် အိၣ် ယအဲၣ်ဒိးတဲန့ၣ်လွဲလီၤ စ့န့ၣ် transfer ဒၣ်ဝးဝးလီၤမး လၢအကျါတဖျၢၣ်န့ၣ် ပၣ်ဃုာ်ဝဲဒီးပှၤမံၤဒိၣ်သၣ်ဒိၣ်ဖးဒိၣ်တဂၤနီၤ လၢယိၤကီၢ်နီၤ ဒီးပှၤတဂၤန့ၣ် အိၣ်လၢယိၤကီၢ်တရိးအ business မ့ၢ်ဖးဒိၣ်တဂၤနီၤ ဒီးအကဲဝဲပှၤလၢ ပကတဲလၢအရ့ဒိၣ်တဂၤလၢယိၤကီၢ်စ့ၢ်ကီးန့ၣ်လီၤနီၤ. ဒီးလၢအကျါတဖျၢၣ်နီၤ ယအဲၣ်ဒိးတဲနီၤ ဒီးအခါဃၢၤတဖၣ်န့ၣ် အိၣ်ထဲပှၤ criminal လီၤနီၤ ဒီးတရိးတဖၣ်န့ၣ်လိၣ်ဘၣ်အီၤနီၤ တရိးပဒိၣ်အကစၢ်ပဒိၣ်ဒၣ်ဝဲစ့ၢ်ကီးလိၣ်ဘၣ်က့ၤအီၤလီၤနီၤ ဒီးပမ့ၢ်ကွၢ်န့ၣ် အပူၤကွံာ်စးသီတီၢ်န့ၣ် တရိးအပှၤထံဖိကီၢ်ဖိန့ၣ် လၢအမၤကမၣ်တဖိးသဲစးဝဲလၢကီၢ်ပယီၤပူၤသ့ၣ်တဖၣ်န့ၣ် ပှၤဖီၣ်ပှၤဆှၢက့ၤအီၤဒီဒူၣ်လီၤနီၤ. ဒီးတၢ်ဂ့ၢ်ဒုးလီၤစိတ်ဝင်စားဒိၣ်မးနီၤ ဒီးပကထံၣ်ဘၣ်လၢပယီၤအတၢ်ကစီၣ်စ့ၢ်ကီး ဖဲအပူၤကွံာ်တယံာ်တမီၢ်ဒံးဘၣ်န့ၣ်နီၤ ဇော်မင်းထွန်းန့ၣ်နီၤ အဝဲဒၣ် ပာ်လီၤဝဲဒၣ်တၢ်ကမၣ်လၢပကရၢမိၢ်ပှၢ်နီၤ KNU ခိၣ်လဲၤကၠီလီၤနီၤ တဲဝဲဒၣ်လၢတၢ်ခါန့ၣ် ဒ်န့ၣ်ဒ်န့ၣ် ပကသ့ၣ်ညါထွဲကိးဂၤဒဲးလီၤနီၤ. ထားပါတော့ တၢ်တခါန့ၣ် ဒီးလၢခံတၢ်ဂ့ၢ်ကဲထီၣ်သးဒီးအဝဲဒၣ် KNU သမၢဝဲနီၤ ဒီးသုးခိၣ်အဝဲဒၣ်သုးခိၣ်ဆံသူးစ့ၢ်ကီးခါအံၤဒီးဃ့ဟးထီၣ်က့ၤလၢပယီၤ အဝဲဒၣ်တမၤသကိးဒီးပယီၤလၢၤဘၣ်နီၤ ဒီးတၢ်ဂ့ၢ်တၢ်ကျိၤတဝံၤဒံးဘၣ် ကလဲၤသးဒ်လဲၣ်ပတသ့ၣ်ညါဘၣ်နီၤ. ဒီးတၢ်သံကွၢ်န့ၣ်အိၣ်ထီၣ်ဒီး တၢ်ဆိကမိၣ်အိၣ်ထီၣ်လီၤနီၤ သုးခိၣ်ဆံသူးန့ၣ်နီၤ မ့ၢ်ပှၤတဲလၢအဂ့ၢ် ပအဲၣ်ဒိးတဲန့ၣ် နုာ်လီၤလၢ international crime လံနီၤ တၢ်လၢ အဝဲ global human trafficking န့ၣ် တၢ်မူးတခါန့ၣ်ဒိၣ်မးနီၤ. အဃိန့ၣ် ပှၤလၢအကဲဝဲဒၣ် BGF မ့ၢ်ဂ့ၤ ပှၤကညီဖိသ့ၣ်တဖၣ်တနီၤနီၤသ့ၣ်ညါဝဲအဒုးတသ့ၣ်ညါဘၣ်နီၤ တၢ်လၢ human trafficking န့ၣ် ပှၤဟီၣ်ခိၣ်ချၢဒီဘ့ၣ်လီၤနီၤ ပှၤထီဒါအီၤနီၤ တမ့ၢ်ဝဲပှၤပယီၤတဖု တမ့ၢ်ဝဲယိၤတဖုဘၣ်နီၤ ဟီၣ်ခိၣ်ချၢဒီဘ့ၣ်လီၤနီၤ. အဝဲန့ၣ် ပှၤဟ့ၣ်ဝဲတၢ်စံၣ်ညီၣ်ဒီး ကါမးနီၤ. ဒီးအဃိသတးန့ၣ် သုးခိၣ်ဆံသူးန့ၣ်နီၤ အဝဲတၢ်ကစီၣ်ကွဲးဖျါဝဲဟီဒုန့ၣ် တၢ်ကစီၣ်တဲဝဲဒၣ်လၢတပတုာ်ဘၣ်နီၤ ကမၤဝဲနီၤ ကလူၤဝဲဒၣ် ဘူးဘူးတံၢ်တံၢ်လၢကဒုးဖျါထီၣ်ဝဲလၢဟီၣ်ခိၣ်ချၢဒီဘ့ၣ်ပှၤသ့ၣ်ညါလီၤမး. ဘၣ်မနုၤဃိလဲၣ် တၢ်လၢ human trafficking န့ၣ် ပှၤတတူၢ်လိာ်နီတဂၤဘၣ်နီၤ. ဒီးသုးခိၣ်ဆံသူးဟီဒုန့ၣ် အကွဲးဝဲဒၣ်အပိၢ်န့ၣ် တဲဝဲဒၣ်လၢ တမ့ၢ်လၢအတဲဝဲဒၣ်ဘၣ်နီၤ ပှၤဟဲက့ၤပှၤကၤယကၤရှံးလၢပှၤလၢ victim တဖၣ်န့ၣ်မး တဲဝဲဒၣ်လၢ BGF န့ၣ် ဟံးဝဲဒၣ်တၢ်ဘံၣ်တၢ်ဘၢနီၤ အိၣ်ခိးဝဲဒၣ်နီၤ. အဝဲန့ၣ်န့ၣ် တမ့ၢ်အဝဲတၢ်ကစီၣ်တဲဘၣ် ပှၤလၢပှၤဖီၣ်အီၤ ဒီးပှၤမၢကုၢ်အီၤတဒူၣ်န့ၣ် ဟဲက့ၤတဲဝဲဒၣ်နီၤ. ယိၤစ့ၢ်ကီးတဲဝဲဒၣ်ဒ်န့ၣ်လီၤနီၤ. ယိၤလၢပှၤမၤပူၤမၤဖျဲးအီၤတဖၣ်န့ၣ် ပှၤလံၣ်အီၤ ပှၤတဲအီၤလၢပှၤကလဲၤဃုန့ၢ်အတၢ်မၤမ့ၢ်ဧါ ကဒံကဒါ ပှၤလဲၤမၤလီၤဖဲန့ၣ်လီၤနီၤ. အဃိသတးန့ၣ် တၢ်သံကွၢ်န့ၣ်အိၣ်ထီၣ်ဝဲကဲ သုးခိၣ်ဆံသူးန့ၣ် အခွဲးထွဲးထီၣ်သးမ့ၢ်န့ၢ်သၢပျၢၤန့ၣ်နီၤ အကဆၢထၢၣ်ဝဲလၢတၢ်ကရၢကရိဒ်လဲၣ်တဖုလဲၣ်. ဖီၣ်ကျိယံၤ မ့ၢ်ဧါ, mafia ဟီဧါ, mafia ဟီဧါ, မ့တမ့ၢ်ဘၣ်ခီ second government ဟီဧါ, မ့တမ့ၢ်ဘၣ်ခီ မတၤဒုလဲၣ်. ခါအံၤန့ၣ် အမံၤမ့ၢ်ဟးဂီၤနီၢ်ကီၢ်ဘျီဒုန့ၣ်နီၤ, နဆိကမိၣ်အမ့ၢ်ပီဒီး KNU န့ၣ် KNU ကဘၣ်မၤ KNU ကဘၣ်ရှင်းန့ၢ်အပြဿနာ အမ့ၢ်က့ၤပီဒီးပယီၤလီၤဒုန့ၣ် ပယီၤကမၤမနုၤလီၤ, ပယီၤဒု ပယီၤ နကနၣ်ပယီၤမၤတၢ်ဂ့ၢ်ဂၤ ပယီၤတမၤဟးဂီၤမံၤဘၣ်, ပယီၤတဲဝဲလံတၢ်ခါဒု တမ့ၢ်ပဟီၣ်ကဝီၤဝါဘၣ်ဃးဒီးပှၤဘၣ်နီၤ. ဒီးအဃိသတးန့ၣ် အကဲထီၣ်ဝဲဒၣ် သုးခိၣ်ဆံသူးနာ်က့ အကဲပှၤကညီလီၤနီၤ, အကဲပှၤကညီဖိလီၤ. ဒီးတၢ်မၤလၢပှၤဆါအီၣ်ပှၤကညီ ပှၤမၢကဲကုၢ်အီၣ်ပှၤကညီ ပှၤကညီဖိသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် ကနီၣ်ဘၣ်ဒံးဧါသ့ၣ်ညါဘၣ်နီၤ, ပှၤမၢကဲကုၢ်ပှၤကညီလၢဘီကီးပူၤသုနီၣ်ဘၣ်ဒံးဧါလၢညါခါန့ၣ် ပှၤလဲၤဖီၣ်ဘျီပှၤခိးဒီးကျိဒီးဝၣ်သ့ၣ်မးနီၤ လၢညါခါန့ၣ်နီၤ ပနၢ်ဟူဘၣ် တၢ်ဂ့ၢ်တၢ်ကျိၤဒီဒူၣ်ဒီထၢလီၤနီၤ. ဒီးခါခါအံၤဒီး ပနၢ်ဟူဘၣ်ကဲထီၣ်က့ၤသးလၢတရူးနီၤ တမ့ၢ်ပပှၤကလုာ်လၢၤဘၣ်နီၤ မၤဖီၣ်ဝဲဒၣ်လၢပှၤသူဖံးဖိနီၤ ဒီးယိၤသ့ၣ်မတၤကလုာ်ဃၣ်ဃၢၤသ့ၣ်မတၤနီၤ. ဒီးခါန့ၣ်ဒု တၢ်ဂ့ၢ်န့ၣ် အလီၤဂာ်လိာ်သးလီၤမး. ဒ်လဲၣ်ဒ်လဲၣ်ဂ့ၤနီၤ ပမ့ၢ်ကွၢ်ကဒါက့ၤန့ၣ် လၢအကျါန့ၣ် ယိၤစ့ၢ်ကီးနီၤ အကဘၣ်ရှင်းဝဲဒၣ်လၢအကျါယံလီၤနီၤ လၢယိၤကီၢ်ပူၤန့ၣ် ပှၤလၢအမံၤ ပကတဲလဲၣ် ပှၤလၢအဘၣ်မူဘၣ်ဒါဖးဒိၣ်နီၤ ပၣ်ဃုာ်ဝဲဒၣ်မး ဖျါလၢတၢ်ကစီၣ်န့ၣ် ပာ်ဖျါ က expose ကမၤဖျါထီၣ်ဝဲကွ့ၢ်ကွ့ၢ်လီၤမး. အဃိသတးန့ၣ် လီၤစ့ၢ်ဝံၤစါဒိၣ်မးနီၤ ပကဘၣ်ကွၢ်သကိးနီၤ ကွၢ်စ့ၢ်ကီးနီၤ အဝဲသ့ၣ်ကမၤဝဲဒ်လဲၣ်နီၤ. ပယီၤဒု အဝဲကမၤဟးဂီၤ KNU အမံၤအသးနီၤ အဝဲလၢ international ဟီၣ်ခိၣ်ဒီဖျၢၣ်အမဲာ်ညါဒီး ကတဲဝဲဒၣ်အမျိုးမျိုးလီၤမး. အဃိသတးန့ၣ် ပဝဲနာ်က့န့ၣ် ပကဘၣ်ဒိးနုာ်ဒိးနၢ်က့ၤနီၤ. ပတဲတၢ်ခါအံၤ တမ့ၢ်လၢပသူၣ်ဟ့သးဟ့ဒီးပကွၢ်သုးခိၣ်ဆံၣ်သူးတမုာ်ဘၣ်တမ့ၢ်ဘၣ်နီၤ အိၣ်ဒၣ်လၢဖဲတဲသကိးဝဲဒၣ်တၢ်ကမၤအသးဒီးပှၤကညီသ့ၣ်တဖၣ်ခါဆူညါ ပပှၤကလုာ်သ့ၣ်မနုၤဒ်လဲၣ်ဒ်လဲၣ်ဒီး ပကဘၣ်ဆီၣ်မဲာ်ဆီၣ်နါစ့ၢ်ကီးန့ၣ်လီၤ. တၢ်ဂ့ၢ်ယါန့ၣ်လီၤ. တၢ်ဘျုးကိးဂၤဒဲးလီၤ. Bye bye. ထံၣ်လိာ်သးလၢခံတဘျီဒီး.